အဝဲန့ၣ်လၢမုၢ်ကီး ခဲကဲ ဟဲဖီၣ်ဝဲဒၣ်ကျီအံၤခါနီၤ, ပကွၢ်နီၤ, ကွၢ်လၢပှၤစးလီၤဝဲခီၣ်ထံးန့ၣ်, ကျီအံၤခါန့ၣ် ဖီယလဲၣ်န့ၣ်, ယီၤ န့ၣ်, တခါန့ၣ် ယီၤတ့ၢ်ဝံၣ်, အဝဲဒ် တူၢ်လီၤန့ၣ်နီၤ, အိၣ်မ့ၢ်တူၢ်ပံလီၤန့ၣ်, မ့ၢ်ကၠီကွၢ်, နခုၣ်န့ၣ်မးန့ၣ်, ခုၣ်ဝဲ, ပရူဖီန့ၣ်ခုၣ်မးန့ၣ်, ကွၢ် တဲကွၢ်, တၢ်လၢဖီတၢ်အံၤခါ ဖီကသူဂ့ၤ, ပတဲဝါတၢ်န့ၣ် တလိၣ်န့ၣ် အဲၣ်အဘ့ၣ်ခါဘၣ်, နမ့ၢ်အဲၣ်အဘ့ၣ်လီၤနမူလၢၤဘၣ်. ကဲ ဖီကွၢ်နီၤ, တၢ်မံလီၤဆိကတဲတၢ်မ့ၢ်ဖၢလီၤတၢ်ညါမး မ့ၢ်ပျးသုတဆီတဆီနီၤ, ကဲ တၢ်မံလီၤဆိကတဲတၢ်, ကဲနီၤ, အံၤပတဲတၢ်ကွၢ် ပတဲတၢ် အတၢ်မံအီၤန့ၣ်နီၤ, ပတဲလီၤဆိ အညၣ် ပှၤမုၢ်ကီးညါန့ၣ် ကီတၢ်န့ၣ် ယဖၢလီၤယတၢ်တဘျီဃီန့ၣ် ဘၣ်ဆၢတဲာ်လီၤ. ယတၢ်ဆိကမိၣ်န့ၣ် ဖၢလီၤဘျီဃီန့ၣ် ဘၣ်လီၤပြး အဝဲအံၤတၢ်အံၤခါန့ၣ် ပှၤဖီယံၤယံၤမး, တဂၤတဂၤစတဲတဒ်သိးဘၣ်. ကဲ, ခီဘိန့ၣ် တခီတၢ်အံၤခါန့ၣ် အယီၢ်န့ၣ် လါဒုယဲၢ်လီၤ. တခီတၢ်အံၤခါန့ၣ် တကွဲးပာ်လၢဘူးဘူးမး. ကွဲးပာ်လၢဘူးဘူး. တၢ်ကွဲးလၢတၢ်န့ၣ် မုၢ်ကီးဒၢလီၤအအံၤခါန့ၣ်, ဒၢလီၤအအံၤခါ, ပှၤလၢလၢကလးနီၤ, ကလးနီၤ, ကနံၣ်ယၤ, လၢအီၣ်ဒီးလၢ ကလးလီၤ. ပှၤလၢကၠီထံ, အမ့ၢ်တိထံဘၣ်, ကဲကၠီထံမး, ကၠီထံ. ဒ်လီၤအိၣ်လီၤကၠီလီၤလီၤပကအီၣ်လီၤ. ဖါတံၢ်ဒါကွဲမုာ်, ကွဲမုာ်ယၤလၢ ဟဲအီၣ်သကိးမ့ၢ်အီၤ, ဖီဒိးအီၣ်ယၤတၢ်မနုၤလဲၣ်. တၢ်ခီမ့ၢ်ယၤန့ၣ် ထံခွါဒိၣ်ယၤန့ၣ်, ပျီအံၤခးဒံး, အန့ၣ်, အီၣ်မ့ၤဟီမ့ၤဟီ, ဆိလၢပမဲာ်ညါဒီး အဝဲတလးဘၣ်နအီၣ်မးလီၤ, တနၤလီၤ, အတၢ်ဆိကမိၣ်, အတၢ်ဆိကမိၣ်ဘၣ်ပှၤကနၣ်, မၤအါလီၤဒီးဖီခးတံၢ်ခးကမုာ်မုာ်, ယကစၢ်ယွၤန့ၣ်နီၤ, ယကစၢ်ယွၤန့ၣ်မ့ၢ်, အယသးမၤလဲၣ်လီၤ, ဘၣ်, ဝံၤလၢၤဘၣ်, နၢ်ဟူလၢတလူၤ Very good. ဝဲအဃိဖုလီၤမၤလီၤတၢ်မ့ၢ်, အီၤတလူၤလီၤတၢ်ကန့ၣ်လီၤ, မိၢ်သၣ်ဟဲလၢအီၤမ့ၢ်ဒီးလီၤမိၢ်သၣ်, အကဲဘျီခီပအီၣ်, စ့စ့, ဒိၣ်ခိၣ်သၣ်ဒီး, ဒိၣ်ခိၣ်သၣ်ဒီးအီၣ်နီတဘျီ, လၢအီၤလၢထံကျိပူၤဘျီမး, န့ၣ်စးလီၤနအီၣ်တဘူးလၢၤဘၣ်, အီၣ်ဘူးလၢၤဘၣ် ယထုးလၢၤဘၣ်ဘျီယီၤလီၤမး, ဒီးဖုမုၢ်တၢ်အံၤခါဒီး, ဘၣ်တဆံးလီၤ, လၢနၤမ့ၢ်တအီၣ်, အီၣ်ဆူ, ဒိၣ်နၤလၢ, cameraman လိၣ်အီၣ်ဘၣ် cameraman, cameraman န့ၣ် ဘၣ်ဒိဒီးလိၣ်အီၣ်ဘၣ်နီၤဘၣ်, အီၣ်ဘၣ်အီၣ်လီၤ, ဒီးအီၣ်ဘၣ်, ဘၣ်ဘၣ်လံ ဘၣ်လံ. မၤလီၤ, ယဆိကမိၣ်ထီၣ်ဘး, ထံဆးလီၤ, တက့ၤ 10, တက့ၤ 10 ဒ်မၤလၢ 10 ပှဲၤပှဲၤလီၤ, 10, 10 ဧါ, တခါမ့ၢ်တဲလၢ 10 မၤ 100 percent ဧါ, 10 ဒီး မၤ 10 ပှဲၤပှဲၤ, ဝါမီၢ်လီၤ, အီၣ်အီၣ်, မ့ၢ်ဝံၤဒီးတဲဝံၤဧါ, အီၣ်တဃိးထီၣ်က့ၤမၤ, ဝံၤဒ်ဝံၤဃးက့ၤနီၤဝဲ, very good, မၤထီၣ်စဲးဝဲဝဲ မၤစဲးမၤထီၣ်စဲးဝဲတၢ်ကီ, စ့စ့, ဘၣ်မ့ၢ်န့ၣ်, တဖီဒၣ် တခါအံၤကဲ, သူရ သူရအါဘၣ်နီၤ, အဝဲသူမ့ၢ်အါဘဲဘၣ် နီၢ်ပူၤဒီးတဘဲဘၣ်, တခါဘျီန့ၣ်ဒ်ကၠိဟါလၢကၠိဖိဒီး, လၢဝဲဒီး, အလၢလၢအိၣ်, အိၣ်တံၢ်ဖးန့ၣ်ဒီး, ဖီလၢခါဘၣ်မ့ၢ်ယဲမး, ယအီၣ်ဝံၤလီၤယဲ, ယအီၣ်ဝံၤလၢယအီၣ်ဝံၤ, ယတၢ်ဘျုးလီၤ, Happy birthday လီၤ, Happy birthday, Happy birthday မး, ဒီပုၢ်ဒီဝဲၢ်အဝဲ, တၢ်တူၢ်လိာ်ခီၣ်ဆၢ, ဟံၣ်ဖိဃီဖိအီၤ, မ့ၢ်လဲၣ် ဒီပုၢ်ဒီဝဲၢ်မး, တၢ်တူၢ်လိာ်ခီၣ်ဆၢ, အီၣ်နီၢ်တၢ်အီၣ်နီၢ်တၢ်ဖီနီၢ်တၢ်ဘျုးလီၤ, ယၤ, မ့ၢ်အီၣ်နီၢ်တၢ်မ့ၢ်ဖီနီၢ်တၢ်ဒီးနီၤ ဘၣ်ဝံၤကီးမး, တံၤဒၣ်, တဲပအီၣ်ဘူးအီၣ်ပျၢ်လၢဘျုးကွံာ်လံ, ဟံၣ်တၢ်ဖှံ, န့ၣ်ဃိန့ၣ်မ့ၢ်ဘျၢလၢယၤ, ပှၤန့ၣ်လီၤအထံ, အထံဘဲနၤထံဒ်ဖးန့ၣ်လီၤ, ထံဒ်, ဟးဝံၤညါဒီး, နီၢ်မးလၢမ့ၢ်လၢဒိဘျၢထီလၢထံကျိပူၤဘၣ်န့ၣ်, မ့ၢ်တယဲၢ်လၢၤ အဝဲနုာ်လီၤလၢယကဒိနၤ, ဘဲဘံအါဒံးဝဲ, မ့ၢ်, နပာ်လီၤတိၢ်ခိၣ်လၢ, ယဖီဝဲကနၤထါဘၣ်မး, ပကွၢ်အီၣ်ဆါဒ်လဲၣ်, ယဖီဝဲတပျ့ၤမူသူဝဲထါဒီး, ပဖီဆၢဝဲဒိၣ်လီၤဖီဝဲလၢယၤတဘၣ်န့ၣ်, ဒိၣ်ခိၣ် ဒိၣ်ခိၣ်, ဖီဝဲထါမး, မၤစၢၤပက့ၤခိၣ်ထါမး, ဘၣ်မၤမ့ၢ်ကဲလံ, ယၤမ့ၢ်နီၤ ယၤမ့ၢ်နီၤ, ဝံၤဝံၤကၢ်လၢအီၣ်ဝံၤမးမး, တခါဘဲမီၢ်ဒီး, မဒိမ့ၢ်ဘှဲ, အီၤလၢဟဲမီၢ်, အကဲမလီၤ, ဒိၣ်ခိၣ်သၣ်, တၢ်ထီၣ်အီၣ်, ပှၤကညီတၢ်အီၣ်စ့စ့တၢ်ဂ့ၤ, ဘီၣ်, ဘီၣ်, စ့, ပျီပၢ်, ညၣ်ထံ, အီၣ်ညၣ်ထံ မွဲသၣ်သံသိး, စ့တံၢ်, ဒိၣ်ခိၣ်သၣ်, ယကွၢ်ယလဲၣ်, ဒိၣ်ခိၣ်သၣ်, ဒိၣ်ခိၣ်သၣ်, ဒိၣ်ခိၣ်သၣ် ပျီကီ, ဆီညါကသူ, ပျီဘူးလီၤ, ပျီသံလီၤ, ပျီပၢ်, ပျီဘူး, ပျီသံလီၤ, ပှၤဖီတၢ်ဖိလၢစဲးနီၣ်, တၢ်အံၤခါလၢကစၢၢ်ခိၣ်တပၤ, ဘၣ်ဃးလၢကစၢၢ်ကလိ, လၢ, ပှၤအီတၢ်ဖိ, ပှၤအီတၢ်ဖိ ပှၤမၤစၢၤတၢ်ဖိ, ပှၤဒိတၢ်အိၣ်ကစၢ်ဒုး အိၣ်တ့ၢ်လံ, ပှၤယိၤကီၢ်တလဲ ဒီးဘီန့ၣ် အီၣ်ဘၣ်ဘၣ်ယိၤဒၣ်မး မ့ၢ်ဧါ, ပြးပြး, ဘၣ်ဒိတၢ်မုၢ်အဲၣ်ဘၣ်, အဝဲလၢယိၤ လဲၤလဲၤကိးဘၣ် အဒိၣ်ဝဲ, လဲၤ ဟဲကိးမ့ၤလီၤ ကးကီလၢဝဲတမ့ၢ် တၢ်ဒိၣ်တၢ်ဖီၣ် မ့ၢ်တၢ်ဖီၣ် လၢထံသးဖှံအီၤယၤ, တၢ်ဖံးတၢ်အီၣ်တၢ်လဲၣ်, တၢ်ဘဲတနီၤကဲသးအီၣ်ကတၢ်ဘီလီၤ, သးအီၣ်ကလၢဘီလီၤ တၢ်ခါဖီအဝံၣ်အါဂၤမ့ၢ်လီၤဝဲနီၤ, တၢ်ဖီတၢ်အံၤယအီၣ်ဝံၣ်, တၢ်ဖီတၢ်အံၤယအီၣ်ဝံၣ်မးန့ၣ် ယမ့ၢ်ဖီတၢ်အံၤတၢ်ဒဲး, မ့ၢ်ဖီယအီၣ်ဝံၣ်မးန့ၣ် မ့ၢ်ဖီ အမ့ၢ်ဝံၣ်န့ၣ်ဘၣ်ဝဲ, အမ့ၢ်ဝံၣ်န့ၣ်ပာ်လိနၤဖိ, ပာ်လိနၤဖိလိၤဖိ, အမ့ၢ်ဝံၣ်န့ၣ်ဘၣ်အီၣ်အါထီၣ်, ဘၣ်အီၣ်အါထီၣ်, အမ့ၢ်ဝံၣ်န့ၣ် ယဒိးဘိဒိအီၣ်ဝံၣ်မးမးလဲၣ်, ဝံၣ်မးမးလီ ၤ, အဘူးကမံဒ်လီၤ, ယဲမ့ၢ်အိၣ်ဘူးယဲဒ်ဖီၣ်ဟဲမးမးလီၤ, အမ့ၢ်ဝံၣ်လၢ အမ့ၢ်ကဲလၢအီၣ်ကဲ, မ့ၢ်တၢ်အီၣ်ဘၣ်လၢ လီၤဂာ် မူဒါတက့ၢ်, မ့ၢ်ဝဲလဲၣ်, ယဘၣ်ထီၣ်ကစၢ်အဂီၢ်ဒုးမ့ၢ်ဝဲလဲၣ်, ယဘၣ်ထီၣ်ကပၤကပၤနီၤ, မ့ၢ်ဝဲလဲၣ်, တၢ်လၢယဘၣ်ဟးယဂံၢ်ဖးဒိၣ်, တၢ်ခါ အိၣ်ဒီး ညီ ပာ်ဖျီၣ်အိၣ်ဒီးနထံခါ, နထံလၢနအီၣ်ပူၤမၤပံၤဘၣ် တၢ်ခါဖီအဂၤဘၣ်ဂၤဖီဒၣ်, အဘၣ်နီၢ်နီၢ်အီၣ်နထံဟးလီၤယနၤ, ပှၤ, ယအီၣ်တပူၤပ့ၤ, လၢပှၤဖီၣ်ဝဲ, တၢ်နစံးဘၣ် မ့ၢ်လဲၣ်, လၢဖီ ဆဲးဒၣ်န့ၣ်တဘၣ် တၢ်လၢမူလၢဆီဆဲးတဘၣ်, ဝဲဖါတံၢ်တၢ်ပှၤဒၣ်ပနာ်အီၤတုၤလီၤဘူၣ်ယဲဒၣ်, မ့ၢ်ဖီတဝံၣ်အအိၣ်နီတပှဲၤ အက့အီၣ်ဘူၣ်လီၤယဲ, တမ့ၢ်ပတြဲၤမၤတဲတီလီၤ ဝဲပမၤဝဲလၢပဖီတၢ်တ့ခိလီၤ, လၢတမ့ၢ်ဘၣ်ဝဲ, အဝဲ, ပဒ်ဒၣ်, အဝဲန channel အမံၤလဲၣ်, ကျၢၤတီ, ကျၢၤတီ, အဝဲ ယဒ့ဖိ အဝဲအ channel တခါ ကဲဝဲဒၣ်ကျၢၤတီနီၤ YouTube, နသုမ့ၢ်ထံၣ်လီၤဃီဒီး အဝဲအပ့ၤထံအီၤ subscribe, အပ့ၤအီၤမ့ၢ်ဆူၣ်မး share, share မ့ၢ်အါ, like ပၠး, ဟ့ၣ်လီၤပၠးသးဂီၤ, မ့ၢ်ကဲန့ၣ်, subscribe န့ၣ် ဘၣ်တဲလီၤ, အဝဲန့ၣ်န့ၣ်, ပမ့ၢ်ကွၢ်စၢၤဒီး တၢ်ဆိကမိၣ်ဝဲမ့ၢ်ဟဲနုာ်လီၤလၢ သုမုၢ်ကျၢၤဖိလၢသုနံၤလီၤမ့ၢ်ဂ့ၤ ဒီးသုကွၢ်စၢၤမ့ၢ်ဂ့ၤန့ၣ်, တမ့ၢ်လၢ အဝဲမ့ၢ်ဒၣ် ပထံၣ်ကၠိခါဆူညါလၢပပှၤကလုာ် ကကဲဘျုးလၢပပှၤကလုာ် ပမၤစၢၤပပှၤကလုာ်သ့မနုၤလဲၣ်န့ၣ်ဒီး ပအိၣ်ဒီးပတၢ် ပတဲလဲၣ် ပဒိၣ်နီၢ်ဆါဒၣ်အိၣ်ဒီးတၢ်လၢ အခိၣ်နူာ်ဆိကမိၣ်ဝဲဒီးမၤဝဲမး အတၢ်တီတၢ်မုၢ်လၢ်န့ၣ် ဒ်သိးခါဆူညါန့ၣ် တၢ်မ့ၢ်ဘၣ်ဘျုးဘၣ်ဖှိၣ်ကမၤစၢၤပှၤကလုာ်ဘၣ်ကီဘၣ်ခဲဂ့ၤမ့ၢ် ပှၤတဂၤဂၤလၢလိၣ်န့ၣ် ဖဲမၤစၢၤသ့န့ၣ် အဲၣ်ဒိးမၤစၢၤဝဲမး ဆိကမိၣ်န့ၣ် ဝဲပနီၢ် ကစၢ်လူၤကၢ်ဘၣ် ပထံၣ်ဘၣ်အါယဲၢ်ဝဲ လၢ YouTube ပဖျါ မ့မ့ၢ်လၢပနီၢ်ကစၢ်ဒၣ်ဝဲန့ၣ် ပမၤတၢ်မၤတနွံဂီၢ်နွံဂီၢ်ပတၢ်နံၤလီၤမး အဲၣ်ဒိးပျၢ်ဖဲဖဲမီၤဒံး တၢ်ခါမ့ၢ်နံၤ ဒ်သိးထံလီၢ်ကီၢ်ပူၤတၢ်လိၣ်တၢ်လဲၤမ့ၢ် လၢပှဲၤ တၢ်တူၢ်ကျဲၤမ့ၢ်အိၣ်ယဲန့ၣ်လၢအဂ့ၤတဘိလီၤ. မ့ၢ်ဒ်သိး နထံၣ် Philippines န့ၣ် အမ့ၢ်တ့ဒီး YouTube တဂၤဂၤ အဝဲ support လိာ်သးပှဲၤချ့မးန့ၣ် ယတဲနၤ ပဝဲပတဲဘၣ်ညီပဃူလီၤ. ပဃူလၢ်က့န့ၣ် ပတနၢၤဒံးကလုာ်ဂၤဃူလံဘၣ်. ယတဲနၤ ပမၤလၢ company ယဲ Mexico န့ၣ် အတကိးဒၢလီၤမး ထဲန့ၣ်တမၤဘူးဒီး ယဟ့ၣ်ဆူၣ်ဒီး ဒီးနဃီတဲတၢ်ဂ့ၢ်တၢ်တီလီၤ ယဘၣ်ဟ့ၣ်လီၤဒ် အဝဲတဲအံၤ တကိးအန့ၣ် တၢ်ဒၢဝဲ အန့ၣ်ဟဲမၤတၢ်ဒ်သိးပှၤ ဆံးဒီးတူၢ်လူ ပထဲန့ၣ်တမၤဘူးဘၣ်လံဒီး ထဲန့ၣ်ညါ တၢ်ကီတၢ်ခဲအိၣ်လၢအဒၢတခါလီၤ. တၢ်ဘံၣ်တၢ်မၤတအိၣ်ဘၣ်. အဒၢလီၤခီဖျိခါဆူညါန့ၣ် ကအိၣ်ဖျဲၣ်ဒံးဖိလၢဖိဒီး ကတဲဝဲလၢ တုၤလၢမ့ၢ်အိၣ်ဖျဲၣ်ဖိလၢ ကဟဲ တၢ်လၢာ်ဘူၣ်လၢာ်က့ဒီး အတဟဲမၤဘၣ်တၢ်ကအိၣ်ဘှံးဖဲန့ၣ်ခံလါသၢလါမး ဒီးမူကီၢ်န့ၣ် ပာ်ဖျါလၢပမၤသကိးတၢ်ဖိဒီး ထဲန့ၣ်ကဲဝဲယါန့ၣ်မး ပှၤကန့ၣ်တၢ်တၢ်ကွံ တၢ်နးလီၤပှၤကန့ၣ် ပဝဲပတဲပအဲၣ်နာ်က့ ပတၢ်ပတီၢ်ထဲန့ၣ်တအိၣ်ဒံးဘၣ်. ကလုာ်ဂၤန့ၣ်မုၢ်နီၢ်လီၤ. အဝဲဘျီအပၢ်သံဒီး အပၢ်သံဒီး အိၣ်ခိးလၢကပၢၢ်ထီၣ်ဒီး ကဝဲဒၣ်မး ယကိးတဲယၤ ယကဲဝဲတၢ်ဂၤယၤပၢ်သံမး ကမၤစၢၤဝဲတမၤဘူးမး ခီလီၤဒၣ်ပှၤတဲနုာ်ကိးဂၤလဲၣ် အကလုာ်ဂၤန့ၣ် မၤတဂ့ၤ တၢ်ဃူတၢ်ဖိးအံၤ ယဟဲဆူၣ်လီၤ. ပဝဲပတဲပဃူနာ်က့ ပနၢၤဝဲသ့ၣ်ဒံးဘၣ်. နကွၢ်လၢတရူး တရူးဒီး ထံဒိၣ်ကီၢ်လဲၢ်ဒီး နကွၢ်လၢပလဲၤဟးလၢ အန့ၣ် ဒါလၣ်သ့ၣ်လၢ ဝ့ၢ်လၢအဒိၣ်န့ၣ် တၢ်သီၣ်တၢန့ၣ် အထံကီၢ် corona ပၢၢ်ထီၣ်န့ၣ် နကွၢ်လၢကယဲၢ်မ့ၢ်တရူးဆဲးန့ၣ် ပာ်လီၤလံ ဟဲတမီၤဘူးဒဲပြးန့ၣ် ကွဲးလီၤဝဲဒၣ်ထဲ ကီၢ်လါလဲၤကီၢ်လါပၢန့ၣ် ယၤယလဲၤဘၣ်တလဲၤတၢ်ကြၢး ယလဲၤယပၢတဘၣ်ကၢဒံး အန့ၣ်ဘၣ်ထံဒိၣ်ကီၢ်လဲၢ်ဒီးဘၣ်ကျါယၤ တၢ်လၢတၢ်ပှဲၤအိၣ်ဒီးဒီး အထံဖိကီၢ်ဖိကွၢ်ဟးလီၤ အထံကီၢ်တၢ်ကီတၢ်ခဲပၢၢ်မၤစၢၤက့ၤ ဘၣ်လၢမၤအါလီၤ တမူတကိးလၢ အကွၢ်ညီနုၢ်တၢ်ကမူဒ်န့ၣ် မ့ၢ်အဲၣ်ဒိးထံၣ်ဘၣ်သးယ comment လံန့ၣ် comment လီၤဝဲဒီး မ့ၢ်ဃ့ request န့ၣ် ယကိးအီၤလံ တဲဘၣ်ဃ့အီၣ်ပြၢနီတဘျီ ဘၣ်သးအီၣ်ပြၢယဲ ထံၣ်နီၣ်ခီနီယဲ ဘၣ်အီၣ်ပြၢဘျီ ဘၣ်မၤဝဲတၢ်ကဲအီၣ်နီၤ အဝဲတၢ် တၢ်လီၢ်ဘူးလၢက့န့ၣ် အရ့ဒိၣ်မး ဟဲအီၣ်သကိး ဟဲအီၣ်သကိးဒီး ဟံးန့ၢ်အဝဲခီနီသ့ၣ်မနုၤအထံအနိဝဲကတ့ဝဲခဲလၢာ် ဟဲအီၣ်ပြၢလီၤမး တမ့ၢ်လၢအီၣ်ပြၢလၢဟီၣ်ခိၣ်ဒီဘ့ၣ်မ့ၢ်အဝဲသမူသကိးကျါလီၤမး အမုၢ်ကတၢၢ်ယဲန့ၣ် ဘၣ်တၢ် challenge မး ယထံၣ်အါမး ကဲဘၣ်သးစါဝဲယဲန့ၣ်မး ဘၣ်သးပၢ လၢပှၤကညီဖိ နာ်က့ယထံၣ်လၢ YouTube ကျါဒီး ယထံၣ်ပှၤကညီအီၣ်ပြၢခီနီဒ်အိၣ်ဒီးပူၤဂၤယဲယဲ အီၣ်ခီနီယါဖးဒ့ဒီး လိၣ်ဘၣ် Green Forest ယပာ်လၢပှၤအီၣ်ခီနီဒီး မ့မ့ၢ်တံဒါဒီး ခီနီမ့ၢ်တဲတရူး မ့ၢ်တရူးဟဲ ယဆိကမိၣ် Green Forest ယသ့ၣ်ညါဒီး အိၣ်ယၤတဂၤဒံးဘၣ် ကသီယလီၤ ယတမၤဒံးဘၣ်ဒီး ယပာ်ဖျါယလီၤ ကမ့ၢ် comment ဒံးဘၣ်ဒီးယၤန့ၣ် ပဒ်လဲၣ်ဒ်လဲၣ်ဂ့ၤ ပအီၣ်ပြၢတနၤဘၣ်နာ်က့ ပကဆဲးလဲၣ်အီၤတဘျီန့ၣ်မး တမ့ၢ်သးညီ အီၣ်သကိးအီၣ်သကိးညါန့ၣ် မ့ၢ်လဲၣ်နိ မၤလီၤသၢ နကိးပြၢခီနီတဖးဒံးဒါဒီးနီၤ မ့ၢ်လဲၤခံခွါဒံးလီၤ အဝဲခးစဲးကဲလၢၤဘၣ် အီၣ်ဝံၤမံလီၤ ယမံသ့ဘၣ်လီၤမံ ယတဲနၤ လံာ်ကဒီးဘိန့ၣ် ဖဲကးဒိၣ်လၢလံပှၢ် မ့ၢ်ဧါန့ၣ် ခဲလၢာ် ခံဃၢလၢ ဃၢလၢမးယပှၢ် နယၤယအီၣ်ဒီးဘိဘိလီၤ ယဆိကမိၣ်အီၣ်ဆိဘံၣ်ဘၢဘၢလီၤ ကယီကယီ ယမ့ၢ်အီၣ်ဒီး ယမ့ၢ်အီၣ်ဒီး ယမံလီၤ ယၤတမံလီၤ အဃိန့ၣ် ယအီၣ်ဘၣ် ယအီၣ်ဘၢဘၢလီၤ အဝဲတထံၣ်ဘျ့ဟဲက့ၤတဲဘၣ် ယကွၢ်လီၤ တၢ်မၤတီၢ်သးဒ် ဘၣ်လၢခံမနၤကမနၤယ ၤ ပကထံၣ်လၢအဝဲ စဲးစံးဖိပၢ် အီၣ်ဘံယၤလဲၤလိာ်လၢကမၤဒ် ဘၣ်လၢမံမနၤန့ၣ် ဘၣ်လၢမံလၢ အီၣ်လၢကစၢ်လီၤတမ့ၢ်ပှၤကပှ့ၤဒီးဘၣ် ဒီး ဒ်ဖိမ့ၢ်အဝဲ မ့ၢ်အပ့ၤဝဲယဲဒ် ပတၢ်ဆူးကးဒီး အီၣ်ဝံၤဧါ ပှၤနဖီတၢ်လၢပှဲၤဖးဝံၤဧါ နမူကီၢ်ဖဲအိၣ်ဖဲ ဘုကွၢ်ရဲၣ်ဘုအံၤလီၤ ဘုထံၣ် ဟီၣ်ကျီအံၤခါန့ၣ် ဝဲခါလီၤယၤန့ၣ် မုၢ်ကီၢ်ခါန့ၣ်လီၤ မၤမ့ၢ်ဒၣ် ယတမၤမ့ၢ်ဘၣ် ယအီၣ်တၢ်ခါလၢ တဘ့ၣ်တခါက့ၤဒီး မုၢ်ကီၢ်ပှၤမ့ၢ်ဝံၤလံနီၤ ခးလိာ်ကွဲစဲးတပျၢ် ဟဲခးတဲခံဂၤသၢဂၤအံၤကနၣ် ယၤနၢ်ပူၤဘၣ်ဒီးယိမ့ၢ် မ့ၢ်လၢအူ မ့ၢ်လၢအူ ပျၢ် နိၣ်ပဝဲ ပျၢ် ပျၢ် ဘဲကျီ မဲၢ်ရမူ အိၣ်စတြီ ကဲမရမဲၢ်ရမူ လွံၢ်ဂၤဟဲကိး ဒဲကွၢ်ဂၤဘ့ၣ်ဂၤဘ့ၣ်လီၤ ကဲပခးလိာ်ကွဲတၢ်မး တုၤဘျၢလဲၣ် ဆိလၢယဝဲၢ်တုၤဘျၢလီၤ မၤတဲလၢယၤအီ ဆၢကတီၢ်ခဲအံၤ ယအီၣ်ဒၣ်ဝဲတပူၤကိးလံဒုး ဆိကမိၣ် ဘၣ်မၤဘဲကျီ ဘၣ်မၤဘဲကျီ ဘဲကျီ ဘဲကျီ အီၣ်ဘဲကျီန့ၣ် ဘဲကျီန့ၣ် အမံၤကၠီ ဘဲကျီမံၤဒိၣ်မးဒီး ဘဲကျီထံၣ် ပှၤအိၣ်ပျဲၢ်န့ၣ်ကလီကလီဘၣ်, ပှၤဘဲကျီသ့ၣ်တကလီကလီဘၣ်, တဂၤလၢတကလီကလီ, တဂၤလၢသနၢၣ်နီၤ, ဒီပုၢ်ဝဲၢ်လီၤ. ဘဲကျီဒီးပျ့ၤကဲဝဲဘၣ်န့ၣ် ဒိၣ်သဲ, မ့ၢ်ဝဲ, နကွၢ်ဝဲဆးသၢဖျၢၣ်ဖးဒ့ၣ်ကဝီၤလီၤ, ဘဲကျီကးဘျၢဒီစိၣ်နီၤ, ဝဲဒၣ်မ့ၢ်မၤမၤဝဲဒီစိၣ် မၤလါဒီစိၣ် မၤသူသူဒီစိၣ်လီၤ, တကဲဒီစိၣ်လီၤမးဝဲဒၣ် အခးကြီလၢအံၤ, အခးဘျၢလီၤ, ခးကြီလၢ, ခးမူလီၤ, ထုးဒီဘီန့ၣ်ဝဲ, ပှၤဝဲဘၣ်ဟးဝဲ, ဘီနၤဝဲ, ကးတ့ၢ်, တမ့ၢ်ဟူလီၤထံကီၢ်ဒီး ပှၤခးဝံၤ, ကးတ့ၢ်ဖဲဒၣ်ဘ့ၣ်, ခးတ့ၢ်ဒံး ခးတ့ၢ်ဒံး, ယၤလီၤနီၤ, ခး, ပှၤမၤက့ၤဆိဝဲလဲၣ်နီၤ, ကွၢ်ဒံး ကွၢ်ဒံး ဆိကမိၣ်ဒ်ယၤတမ့ၢ်ဘၣ်, တမူထံသးလၢဘဲကျီနၢၤဟီဒီး, အိၣ်ခးလီၤတခါအံၤ ကမၣ်ကၠီ ဘဲကျီသ့ၣ်ဘၣ်ခးစဲးအါလီၤ, ဘဲကျီ, ယနီၣ်ဝဲလၢ, ယအိၣ်ကၠိခါ, ယလဲၤခးဘဲကျီစံးပှၤအံၤဘျီဒီး, ဟ့ၣ်အဘီခံဖျၢၣ် ယခးနၢၤဝဲဒီး ဝဲခးယဲက့ၢ်ဖဲဖိသၣ်န့ၣ်, ခးစဲးဖးန့ၢ်ဒီး ယကၠီထံသး ဘၣ်ခး, တကဲကဲလီၤဘၣ်, မၤက့ၤဒံးဝဲ မၤက့ၤဝဲဒံး, မၤက့ၤ မၤက့ၤဒံးအီၤ, ဖဲန့ၣ်ဘဲကျီန့ၣ် တဲဒုးလီၤယုၢ်, ဝဲဒုးလၢသၢဘျၢသးဟးဂီၤလၢ, ခးသၢ ခးနီၤ လၢ, ခးသၢ, သၢ, သၢဃိး 11, သၢဃိး 11, ခးန့ၣ် ကွၢ်ဒံကွၢ်ဒံကွၢ်ဘျီလီၤယၤ, တိၤန့ၣ်န့ၣ်, မၤသးလဲၣ်, ယဆိကမိၣ်ဝံၤလဲၣ်နီၤ, ဝံၤလံတဒၣ်, အဝဲန့ၣ် လံ, န့ၣ်လီၤတဒၣ် video န့ၣ်, ကဲမုၢ်ကီး ပတၢ်ဂီၤမူဒ် ပကမၤ တၢ်ကလီၤဖဲလီၤမး, ခးပျီဒီးစဲးယဲ, မ့ၢ်ကွၢ်ပခးစဲး သုကွၢ်မုာ်မုာ်, ပခးဒံးမးလီၤတံၢ်, လၢဂီၤန့ၣ် ခီကွၢ်လၢဂီၤ ယကအီၣ်ခီနီမး, ကပံန့ၣ် ဝဲ, နတဲမံၤဧါ, တၢ်တဲတအိၣ်လၢၤဘၣ်လဲၣ်, ပတုာ်ဝဲလၢအဝဲခဲမုၢ်ဆ့ၣ်မး အဝဲမ့ၢ်ကဲအီၤဒီး အဝဲ like, subscribe, subscribe မ့ၢ်ဝဲန့ၣ် အဝဲ share သကိး, ထံၣ်လိာ်သးလၢခံသကိး, တၢ်တဲတအိၣ်လၢၤဘၣ်, bye bye.